တၢ်ဒုး တၢ်ဘျၢဒုး ကၠီဒိၣ်မၤလၢနၤ အပှ့ၤ တမၢ အပှ့ၤန့ၣ် တမၢ 699 လီၤ. ကဲ နကမၤတၢ်ဘျၢလီၤတံၢ်နီၤ. တၢ်ဘျၢလီၤ တၢ်ဘျၢလီၤ. ခဲမၤက့ၤ 0 ပှၤလၢနီၢ်ဖိဒါအ birthday ကဲစံး ပကလဲၤပှ့ၤလၢဆဲးလဲၣ်အံၤ ကၠီဒိၣ်ကလဲၤလၢဆဲးလဲၣ်အံၤ. ကွၢ်တကွၢ်နီၤ လဲၤဝဲနုာ်လၢအပူၤ လဲၤဝဲနုာ်လၢအပူၤ. ကဲ ပကလဲၤကွၢ် ကၠီဒိၣ်ကလဲၤပၢဝဲလီၤအံၤ ဟဲဒီးကၠီဒိၣ် ကၠီဒိၣ်ကလဲၤပှ့ၤတၢ်လၢဆဲးတဖျၢၣ်အံၤအပူၤ ပကွၢ် ကဲ ကဲ ခဲအံၤ အကၠီဒိၣ်ကဟဲပှ့ၤ guitar လၢ studio ပူၤ ဝါဝါ ဝါ ဝါ. ကၠီဒိၣ်တ့ၢ်တၢ်န့ၣ် မ်လၢသူတၢ်လၢလီၤယၤ ပှၤသီၣ်မုာ်နီၤ, သီၣ်ကနၤလၢ, ကဲနမၤစီၤဘီဒံး, ယဲစီၤ ကွၢ်ဝဲဒုးအမၤအံၤ, တယၤစတဲယၤနမၤဘၣ်ကလဲာ်လီၤ, ဂ့ၤမး, ဝဲ, ကဲပှၤဟဲစိာ်တၢ်သီဘျီအံၤ Wood, but it's the same. The case is free, so you get the case for free. မ့ၢ်ထဲလၢ free နီၤ. It's padded. It's a padded, like, foam case. So it's way more structured than, like, a normal gig bag. But if you're taking on an airplane, you want a hard case, maybe. Yeah, I see. လၢပျၢၤလၢသီၣ်မုာ်တၢ်ဂီၤ Wow, it's in tune. Yeah. Really nice. Very nice. အလၢသီၣ်ကအီၣ်ဒိယဲၢ်န့ၣ်, ဒ်သိးနာ်က့အလၢဒ်သိး န့ၣ်ကၠီဆံးကယါဘျီယဲ, ကၠီဆံးကယါဘျီယဲ. No, they come in natural colours. Was it in a hard case? No, in a hard case, like, the normal one, yeah. Yeah. But Hello. ကပှ့ၤ guitar ဒီးပှၤဖိဟဲဒီး, အဝဲအံၤဘၣ်လဲၤပာ်လီၤလၢအသီ 20 တၢ်ဘျၢဒုး ကၠီဒိၣ်မၤလၢနၤ, အပှ့ၤ တမၢ အပှ့ၤန့ၣ် တမၢ 699 လီၤ, မနုၤဘၣ် ဒုး အဝဲကဆှၢန့ၢ်ယၤတကဲး ကဘၣ်က့ၤန့ၢ်တမၢ 499, The best လၢနၤ, တမၢ 499, အဝဲ အ brand လီၤ, ပှၤလၢအမံၤ အ brand န့ၣ် Taylor, Taylor, ကဲ ကွၢ်လၢအဝဲအဒၢး, ထုးဝဲဒၣ်ဒၢး, ထုးဝဲဒၣ်ဒၢး, အဒၢး free လီၤမ့ၢ်ဧါ, အိၣ်အဒၢးလၢ free Okay, okay. ဝဲဒၣ်ဘျၢဒုးယကဲက့ၤနၤ, တၢ်ပညိၣ်ဂၤလၢယက မုၢ်တနံၤန့ၣ် ယကပှ့ၤန့ၢ် guitar Taylor, တနၤလၢတနၤလၢ, အဒိၣ် ဘၣ်ဆၣ် လၢယၤအဝဲ အံၤဒ်သိးလၢ မီၣ်ဒံးလၢပကျဲစၢၤကရၢတၢ်နီၤ ကဲအံၤနီၤ, မီၣ်ဒံးလၢပကျဲစၢၤကရၢတၢ်, အံၤလၢအဆံၣ်လီၤတဖျၢၣ်ဝဲဒၣ်နီၤ, အဆံၣ်လီၤ, အဆံၣ်လီၤတကဲ, အံၤလၢအဆံၣ်လီၤကဲ ပီၤပီၤတဆံတနံၤ, အဘျဲတနံၤဘၣ်, ဘျဲတနံၤဘၣ်, ကဲ နကမၤတၢ်ဘျၢလီၤတံၢ်နီၤ, တၢ်ဘျၢလီၤ, တၢ်ဘျၢလီၤ, ခဲမၤက့ၤ 0 ပှၤလၢနီၢ်ဖိဒါအ birthday, ကဲစံး အဝဲ guitar န့ၣ် အမျိုးအစားဒီဒူၣ်လီၤ, ကဲ လဲၤပျးလၢတၢ်, ယဟံးလၢ, ယဟံးလၢအန့ၣ်ပျၢၤန့ၣ် လၢမၤက့ၤယဟံးန့ၢ်တၢ်တမီၤ, အမံၤလၢ Glen, ကလံၤဝူ, ကလံၤဝူ, တၢ်ပျၢၢ်ပှ့ၤဆံးလီၤမး, မၤက့ၤဟံးတၢ်ပျၢၢ်ဝဲဒ်အိၣ်လၢယတၢ်လၢ နာ်က့နၤစတၢ်န့ၣ် ဒ်သိးဒီး အစတၢ်တကဲအံၤဘၣ်, ယတၢ်ပျၢၢ်န့ၣ် အစတၢ်ဟဲဒ်သိးလၢ ဒ်သိးတၢ်စတၢ် က့ၤကွၢ်တၢ်ချၢ, တၢ်န့ၣ်ဂ့ၤ တၢ်န့ၣ်ဂ့ၤ ဘၣ်ဆၣ်နာ်က့, တၢ်နၢ်တမၢဘျဲၣ်ယနီၤ, ပှၤတၢ်ပျၢၢ်ကဲလံနီၤ, ကဲ, က့ၤကွၢ်တၢ်ချၢဘၣ် လၢတၢ်ဒ့တၢ်အူလီၢ်, ပှၤဒ့တၢ်သ့ ပှၤသးဝံၣ်တၢ်သ့ဒီး ဟဲလၢတၢ်ဒ့လီၢ်ဒီး ဟးကွၢ်တၢ်ဒ့တၢ်အူ, ဝဲပမၤလၢကါဒီး မ့ၢ်လဲၤလၢဆဲးပူၤဘၣ်ဟးဃုကွၢ်ကါတၢ်ဖိလံ, ဝဲပ့ပိာ်ပ့ပိာ်လၢပဝဲ, လၢလီၤကီ, ဟဲက့ၤထီၣ်လၢကၠူက့ၣ်ဘၣ်တၢ်လဲၣ်, ပှၤလၢဒိးဒ့ကၠူက့ၣ်ဘၣ်လဲၣ်လဲၣ်, ပှၤလၢမးဘဲအဂၤဘဲလဲၣ်လီၤ, ဆဲးဖျၢၣ်ဒ် ဘဲကလဲၣ်လဲၣ်လီၤဝဲ, ကဲလၢကၠီဒိၣ်ဃုကွၢ်ဝဲအပျ့ၤလံ, ဃုကွၢ်လၢအပျ့ၤလံ, လၢယၤ ကၠီဆံးအီၤပှ့ၤကဲဝဲသၢပီၢ် ပှၤပှ့ၤသၢမၢ, သၢပီၢ်ပှ့ၤတကဲလၢၤ, လီၤကီဝဲလံ ကွၢ်ကွၢ်, လီၤဝဲလၢဝဲ, ပျးသးတၢ်လၢ, လဲၤလီၤ လၢလၢတၢ်ဃီယဲဘၣ်ဒ့ယၤလီၤ ဂ့ၤတၢ်ဖိ, ကဲ, ကဲဟဲနုာ်ကွၢ်လၢ ဘျူကမၤဖျၢၣ်ယဲ, မၤလၢ electric ဂၤ, ကဲ, မၤလိ, ကဲဆိဆိ, ကၠီဒိၣ်ဆိဒံး, ယဲ, ကၠီဒိၣ်ကၠီဆံး, မ့ၢ်မၤဖျၢၣ်ယၤ, မ့ၢ်ကမၤဖျၢၣ်ယၤ, လၢဃိးပီၣ်ဖျၢၣ်လၢ, ဃိးပီၣ်ဖျၢၣ် ကၠီဒိၣ်ဆိလံ, ဒ်တၢ်လၢဧါ, တၢ်လၢယဲၢ်ပီၢ်, လွံၢ်ပီၢ်မနုၤနီၤ, ယၤ Hello သးဘိ, ယဟဲဒ်ထံၣ်လီၤ trailer တဖျၢၣ်အံၤ February ခဲလၢာ်ဒီး တဘျီဒီး အတဒိဘၣ်, ကဲ ကၠီဒိၣ်ခဲလၢာ်တၢ်ပှ့ၤလီၤ, အပျံၤဖိဆံးလီၤ. တၢ်လၢအခိၣ်ဒိၣ်, အခံဒိၣ်ထီၣ်တဲာ်လၢာ်မ့ၢ်, လၢယဲ, ကွၢ်ကွၢ်ပှဲၤနီၤ, သၢမၢလၢလဲၣ်, သၢမၢ. ဟဲလီၤဖဲဖဲအံၤ, ပကကလံ, ပကဆိလံ ပတံၤလၢ်, ကဲတခိၣ်ခံယါဘၣ်ဝဲန့ၣ်, တၢ်ဒိးမၤဆိပူၤလီၤကဲတၢ်ယၤလဲၣ်, အီၣ်လၢယၤနီၤ, လၢန့ၣ်ပှၤဖံးနီၤ. 1000, 1000. How many is it? 1600. 1619. 19. အိၣ်ဝဲကၠီဒိၣ်ဒီးလၢကယၤယၤ, မၤတၢ်တီၤတအိၣ်ဘၣ်ဒ်စ့လၢ, တၢ်တီၤဒီထူၣ်လၢ, တၢ်တီၤအလၢာ်န့ၣ်ဘၣ်နီၤဘၣ်, အိၣ်ဝဲကၠီဒိၣ်ပျၢ်လီၤက့လဲၣ်လီၤ. လၢာ်လံ. ကဲ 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 ကဲလီၤ ကဲလီၤ. ကဲ ကၠီဒိၣ်ပှ့ၤဒၣ်လၢဆဲးဒ်ပျးလီၤ. ကဲ တကၠိဝဲကဲလီၤ. ကၠီဒိၣ်က့ၤလံဧါ. ကၠီဒိၣ်က့ၤကၠိအက့ၤဒ်လံဧါ. ကကွၢ်စါဝဲ ကၠီဒိၣ်က့ၤကၠိအက့ၤထါ. ကဲ ကၠီဒိၣ်က့ၤကၠိထီၣ်ခဲဆဲးလံ. ဝါ အဝဲမး ယၤအံၤ ကၠီဒိၣ်တၢ်မံမီၢ်လၢပှဲၤလံတခါ, အိၣ်ဒံးအဂၤတခါနီၤ. ခဲမုၢ်ဆ့ၣ်က့ၤစ့အိၣ်ဖီလီၤနီၤ. ဝဲဝဲအံၤန့ၣ် ကဲပကက့ၤလီၤ. ယကွၢ် နကံထါ နဖးလီၤက့ၤတၢ်ဃါတၢ်ခိးဃာ်လၢအပူၤတလဲၤတၢ်လဲၣ်. ဝဲ နတၢ်လၢနပၢနုာ်က့ၤလၢခံပူၤဒီး တၢ်ကဲဒၣ် နီၢ်ပှၤကါကၠိလီၤဘျီဒုးပှ့ၤ ကါခိၣ်ပူၤကွၢ်ပူၤဝဲန့ၣ်. ကဲ က့ၤလီၤ က့ၤလီၤ. ကဲ ခဲပဟးတၢ်လီၤ. ကၠီဒိၣ်က့ၤလီၤ. သးမံလံနီၤ. ကဲ သးမံလံ. အဝဲ တၢ်မံမီၢ်လၢပှဲၤလံ Taylor Swift, Taylor Swift, Taylor Swift နီၤ. ဟဲတုၤလၢလီၢ်ကီၢ် Taylor Swift တကဲလၢၤဘၣ် ဖးယံၤဖးယီၤလံ. လၢ သီၣ်လီၤဆီယဲၢ်နီၤ ဝဲသ့ၣ်နီၤ. ကလုာ်ဒုး နကနၣ်ဒုးတနၤ. အဘျဲၣ်ဂ့ၤလီၤဂ့ၤတၢ်ကဲ. အတၢ်ဂ့ၤကျဲပှၤတၢ်န့ၣ်လီၤန့ၣ်, ဒ်န့ၣ်ဒ်န့ၣ်, အလၢအိၣ်လၢ Asia, Asia တရူးတရူး အလီၤတရူးတခါန့ၣ်, ပှၤကိးလၢတၢ်မနုၤလဲၣ်. ကဲ ပက့ၤ ပကလဲၤဃုက့ၤ, က့ၤလီၤလၢန့ၣ် ဧါ, ကဲ ပကလဲၤဒဲလဲၤပှ့ၤဆီ, လဲၤပှ့ၤဆီ, ခဲမုၢ်ဆ့ၣ် birthday, မုၢ်ဆ့ၣ် birthday. ကဲလၢ ပဟဲခိၣ်စနၢ်လီၤလၢကၠီမၤဒံးတၢ်မၤလီၢ်ပူၤမး, ဝဲကနၤ, ကဲ ပကသးဝံၣ်လီၤ, ကၠီဒ်, ကၠီသးကၠီဒ်မၤဒံးဒီး, ကၠီမၤဒံးတၢ်ကၠီဒ် ကျဲးစၢးကရၢခိၣ်တဖျါဒီး, ကျဲးစၢးကရၢခိၣ်ဒီး ဝဲဒၣ်ပျးလီၤ, ပကဲမၤလၢအဝဲစၢ်ယိၣ်ပူၤမး, တမၢဘျဲၣ်နီၤ, တမၢနွံဘီ မၢနွံဘီ, တမၢနွံဘီမ့ၢ်ဒွးလၢ ကီၢ်ပယီၤစ့မၤယါလဲၣ်, မ့ၢ်ဒၣ်ကီၢ်ပယီၤစ့ဒုး, ဘိလၢကယၤယါ, ဘိလၢဆံ, ယၤလံ ယၤလံ, လၢအကါ, အကါကပာ်ဘံၣ်တၢ်တကၢလံ, ပှၤဆဲးထီၣ်ကါ. ဟါလၢဂ့ၤ teacher, လၢဒဲမုၢ် ဒဲမုၢ်အကါ, ကၠီစိလဲၤပှ့ၤ.